ဂီၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်ဖိကိးဂၤဒဲးနီၤ, တၢ်တဂီၤညါဒုး ပတိၢ်လိာ်ကဒီးပသးဒီးလံနၤနီၤ. အဃိန့ၣ်ဒီး ယဆိကမိၣ်သးယကဟဲတဲပၠးန့ၢ်သုလၢမဟါကီလံ, ဒီးလဲၤမၤတၢ်ဟဲက့ၤလီၤဘှံးလီၤတီၤဂၤကဲကဲသးကမံနီၤ, ဆီဒိးဆီဂၤကဲဒီး မံနီၢ်သးလၢပှၤဖီမုၢ်ဒံး, မၤတဘၣ်လၢၤနီၤ, ဝံသးစူၤလီၤနီၤ. အဃိန့ၣ်ဒုး တနံၤညါအံၤဒုး တၢ်တဂီၤညါအံၤ ယကဟဲတဲပၠးန့ၢ်သုဒုး တၢ်တဒံးဘၣ်ဂၤဘၣ်နီၤ. အဃိန့ၣ် ယဟဲတဲပၠးဘၣ်ဃးဒီးလၢ ဘၣ်ဃးဒီးပှၢ်တၢ်သိၣ်တၢ်သီ မ့တမ့ၢ်ပှၢ်တၢ်ဒုၣ်တၢ်ထုနီၤ. ပှၢ်တၢ်ဒုၣ်တၢ်ထုသ့ၣ်တဖၣ်အံၤန့ၣ်နီၤ ပမ့ၢ်တဲလၢတၢ်ကတိၤလၢာ်နီၤန့ၣ် အိၣ်ပာ်လၢညါဒ်လံၤ လၢညါလၢပျၢၤလံၤလံၤလီၤမ့ၢ်နီၤ. အဃိန့ၣ် တၢ်လၢပှၤကဲထီၣ်မိၤဆိအံၤန့ၣ် မိၤဆိသ့ၣ်ဂ့ၤ ပှၤဃုခးတၢ်ဖိအံၤန့ၣ် တမ့ၢ်တၢ်လၢအညီယံၤဘၣ်နီၤ. တမ့ၢ်လၢလဲၤဃုခးတၢ်ပာ်ဘူးဘူးလီၤဟဲက့ၤယဲန့ၣ်မ့ၢ်ယံၤဘၣ်. တနီၤနီၤဒ်န့ၣ် ပမ့ၢ်ဘၣ်တဲတၢ်ကတိၤလၢာ်န့ၣ် အဝဲသ့ၣ်သ့ၣ်န့ၣ် ဘၣ်လဲၤကွၢ်ဆၢၣ်မဲာ်ဒီးတၢ်အၢတၢ်သီတၢ်ဝံတၢ်နါတကးဒံးဘၣ်ဒီး ဖှီၣ်ထံကစၢ်ကီၢ်ကစၢ်အိၣ်ဒီဒူၣ်နါညါမ့ၢ်နီၤ. အဃိန့ၣ် တနီၤနီၤဒုးတသ့ၣ်ညါလၢာ်ဒံးဘၣ် ဘၣ်ဃးလၢတၢ်ဒုၣ်တၢ်ထုသ့ၣ်တဖၣ်အံၤမ့ၢ်နီၤ. အဝဲတၢ်ဒုၣ်တၢ်ထုသ့ၣ်တဖၣ်အံၤဟီဒ်န့ၣ် ပမ့ၢ်တဲတၢ်ကတိၤလၢာ်ဟီဒ်န့ၣ် အတဘၣ်ဆ့ဃါသးဒီးပှၤဘါယွၤပှၤဘါသီခါဘၣ်နီၤ. အဃိန့ၣ် တၢ်လၢနမ့ၢ်ဃုခးအီၤတၢ်လီၤဒ်န့ၣ် နမ့ၢ်ကဲထီၣ်မိၤဆိသ့ၣ်ဂ့ၤ ဃုခးတၢ်သိၣ်ဖိသ့ၣ်မတၤန့ၣ် ကြၢးလၢနကဘၣ်သ့ၣ်ညါဘၣ်ဃးဒီး သ့ၣ်ညါဆိဃာ်ဘၣ်တၢ်ဒုၣ်တၢ်ထုတၢ်သိၣ်တၢ်သီသ့ၣ်တဖၣ်အံၤမ့ၢ်နီၤ. အဃိန့ၣ်ဒီးတနီၤနီၤဒုး ကနၣ်မ့ၢ်တမုာ်ဒီးဘၣ်နီတမံၤဘၣ်. တၢ်မၤမ့မ့ၢ်လၢပှၤဃုခးတၢ်ဖိအဂီၢ်ဒုးဆိကမိၣ်ဒုး ကကဲဘျုးတစဲးဖိတမှဲးဖိနီၤ. ဘၣ်ဆၣ်သနာ်က့ဒီး တမ့ၢ်လၢပှၢ်ဖိဘၣ်, ကဲဝဲလၢပှၢ်ဖးဒိၣ်လီၤနီၤ. မ့မ့ၢ်တမ့ၢ်ဒ်သိးဘဲကျိးပှၢ်ပူၤယဲန့ၣ်တမ့ၢ်ဘၣ်နီၤ. ဒ်သိးနမ့ၢ်လဲၤဘၣ်တၢ်လီၢ်တတီၤလၢပတဒိနတလဲၤဘၣ်နီတဘျီဘျီဘၣ်နီၤ. အကဲပှၢ်ဖးဒိၣ်တၢ်ဖိတၢ်လံၤအါသ့ၣ်တဖၣ်န့ၣ် နကြၢးမၤနီၤ, နကြၢးပလီၢ်ဃာ်ဘၣ်နသး. ဘၣ်မနုၤဃိတၢ်သ့ၣ်တဖၣ်န့ၣ် အါတက့ၢ်လၢအိၣ်လီၤကစၢ်လီၤနီၤ. အဃိန့ၣ် မိၤဆိပှၤဃုခးတၢ်ဖိဘၣ်တနီၤနီၤန့ၣ် တပာ်ကဲပှၢ်ဘၣ်ဒီး လဲၤဒီးလီၤမၢ်အိၣ် တနီၤတဟဲက့ၤဖျါထီၣ်လၢၤဘၣ်. အဃိန့ၣ်ဒုး ပကစးထီၣ်တဲလီၤ ပတမၤယံာ်မၤနီၢ်သးလၢၤဘၣ်နီၤ. အဃိန့ၣ် တၢတထံၣ်အီၤဒ်န့ၣ်နီၤ တချုးလၢနဝၣ်နပှၢ်ပူၤအီၤန့ၣ် နကဘၣ်ပကတဲလုၢ်ထီၣ်တၢ်တစဲးဖိတမှဲးဖိ, လုၢ်ထီၣ်တၢ်ဒုး တမ့ၢ်လၢလုၢ်ထီၣ်တၢ်ဒ်သိးပှၤလုၢ်တၢ်ဝံတၢ်နါတမ့ၢ်ဘၣ်, ဒ်သိးပကတဲမးလၢပှၢ်ကစၢ်သ့ၣ်ကစၢ်ဒုး တချုးဘၣ်နဘၣ်လဲၤဃ့အခွဲးတစဲးဖိ, ဃ့အခွဲးနကဘၣ်ပျဲၢ်တီၢ်နီၤဒီးတၢ်အီၣ်တၢ်အီခိၣ်ထံးဒ်သိးဝဲဒၣ်မ့ၤဝါဖိတပ့ၤဖိခံပ့ၤဖိ, ဒီးတဘျုးစဲးသၣ် ဒီးထူၣ်ဒီးသံးဝါတကိးနီၤ. အဃိန့ၣ် တချုးလၢနမၤမ့ၢ်ဝံၤလီၤန့ၣ်နီၤ နကဘၣ် နအဲၣ်ဒိးဃုအီၣ်ဝဲဒၣ်ဆၣ်ဖိကီၢ်ဖိမနုၤလဲၣ်, နအဲၣ်ဒိးန့ၢ်အီၣ်ဘၣ်ဝဲဒၣ် နအဲၣ်ဒိးခးဝဲဒၣ်ဆၣ်ဖိကီၢ်ဖိမနုၤလဲၣ်, တၢ်ဟိဧါတၢ်ဃီဧါ, နဃ့ထီၣ်န့ၢ်ဖဲပှၢ်ကစၢ်န့ၣ် တဲန့ၣ်နီၤ, နကဘၣ်ဃ့ထီၣ်ဖဲပှၢ်ကစၢ်န့ၣ်နီၤ. အဃိဘၣ်ဆၣ်သနာ်က့ဒီး တုၤလၢမ့ၢ်နမ့ၢ်လဲၤလီၤဖဲပှၢ်ပူၤန့ၣ် နကဘၣ်ခးဖဲတၢ်ဟိဒီးတၢ်ဃီဖဲနဃ့တခါန့ၣ်လီၤ. နတဘၣ်လိၣ်ခးလၢတၢ်ဖိတၢ်လံၤအဂုၤအဂၤဘၣ်. အဒိ ဟဲလၢဘီနၢၤတဒု, ဟဲလၢဘီနၢၤတဒုလီၤဒီး နထံၣ်လၢဘီနၢၤန့ၣ် လဲၤခးဆိလၢဘီနၢၤလီၤဒီး ပကတဲတဲမးလၢ မူခိၣ်န့ၣ် ဘၣ်သ့ၣ်မူခိၣ်န့ၣ် ကစူၤဖးဒိၣ်န့ၢ်နၤ ကလံၤမုၢ်ကဟဲန့ၢ်နၤ, တကးဒံးဘၣ်မိၤဆိဘၣ်တနီၤနီၤန့ၣ် သံတီၢ်လၢပှၢ်ပူၤ ဘၣ်မနုၤဃိလဲၣ် အဝဲတမၤလၢပှဲၤဝဲတၢ်အၢၣ်လီၤဒ်သိးအဃ့ဝဲအသိးဘၣ်. အဝဲဃ့ဒီးလၢတၢ်ဟိတၢ်ဃီ, အဝဲလဲၤခးအီၤလၢဘီနၢၤလၢကျီၢ်မံၤပနၢ်မံၤလၢန့ၣ်သ့ၣ်တဖၣ်န့ၣ် တဘျီတၢ်မၤကဒါဝဲအမဲာ်န့ၣ် ဝဲဖးဖျိးဖဲပှၢ်အပူၤန့ၣ် တုၤလၢအသံလီၤနီၤ. ခံထံၣ်တထံၣ် ဘၣ်ဃးလၢဆၣ်ဖိကီၢ်ဖိဒီးတၢ်ဖိတၢ်လံၤတမံၤဂ့ၤတမံၤဂ့ၤနီၤ, အဝဲအဒၢသ့ၣ်ဂ့ၤ အဒၢပှၢ်သ့ၣ်မ့ၢ်ဂ့ၤ အဖိအိၣ်ဖျဲၣ်သီသ့ၣ်မ့ၢ်ဂ့ၤ, အဃိန့ၣ် တၢ်ခါန့ၣ် နသုတဘၣ်လိၣ်ခးဘၣ်. အဝဲဒၣ်တနီၤနီၤဒုးကသံကွၢ်ဝဲ, ဒီးပမ့ၢ်ဃုခးလၢပှၢ်ပူၤန့ၣ်ကသ့ၣ် ပကသ့ၣ်ညါကလဲၣ်မ့ၢ်နီၤ, ဆၣ်ဖိကီၢ်ဖိဒီး အဒၢပှၢ်မ့ၢ်အဖိအိၣ်ဖျဲၣ်သီဧါ ပကသ့ၣ်ညါကလဲၣ်နီၤ, တနီၤနီၤကသံကွၢ်ဝဲ. ဘၣ်ဆၣ်သနာ်က့န့ၣ် ပှၤသးပှၢ်တဲဝဲဒၣ်လၢ ဟ့ၣ်ဝဲဒိတခါလီၤ, ဟ့ၣ်ဝဲဒိဒီးအဒိ, နလဲၤလၢပှၢ်ပူၤနီၤ, နကခးဝဲဒၣ် နကခးဝဲဒၣ်ထိၣ်တဘ့ၣ်, နကွၢ်လၢမီၢ်ပလူသ့ၣ်မတၤ နကွၢ်လၢနမဲာ်သၣ်ချံန့ၣ် နထံၣ်လံ ထိၣ်တဘ့ၣ်အံၤနီၤ, နပညိၣ်နကခးလီၤ. ဘၣ်ဆၣ်သနာ်က့ နကွၢ်ထိၣ်တဘ့ၣ်န့ၣ် အကိာ်ပူၤမ့ၢ်အိၣ်လၢဒွဲၣ်သ့ၣ်မ့ၢ်ဂ့ၤ, တကံၤသ့ၣ်မ့ၢ်ဂ့ၤ, ဒ်သိးထီကလဲၤသ့ၣ်မ့ၢ်ဂ့ၤမ့ၢ်နီၤ, မ့ၢ်အိၣ်ဘၣ်ဖုး အဝဲတအီၣ်နီတဘျီဘၣ်. အဝဲယူၤလၢန့ၣ်တထံၣ် လၢန့ၣ်တထံၣ်ဒီး တအီၣ်နီတဘျီဘၣ်. အဝဲကမၢဖဲ အနီၢ်ခိၣ်ထီန့ၣ်ထီဘိလီၤနီၤ. ဘၣ်သ့ၣ်သ့ၣ်န့ၣ် ထိၣ်တဘ့ၣ်န့ၣ် ကက့ၤပျဲအဒုးအီၣ်ဝဲဒၣ် အဒံၣ်အဖိမ့ၢ်နီၤ. သၢထံၣ်တထံၣ်န့ၣ် ဆၣ်ဖိကီၢ်ဖိ, ဆၣ်ဖိကီၢ်ဖိန့ၣ် တၢ်ဖိတၢ်လံၤတမံၤတမံၤ နကဘၣ်ခးအီၤမ့ၢ်သံ, တၢ်ဟိအံၤတၢ်ဃီအံၤ ပဒိၣ်ဒိၣ်နခးတသံဘၣ်ဒီး ကဘၣ်တူၢ်တၢ်ဆါနးတၢ်ဖှီၣ် နကွၢ်ကဲနတပ့ၢ်ဘၣ် မ့ၢ်ခးခးတုၤလၢသံ. အဂၤတမံၤအီၤန့ၣ် နမ့ၢ်ဘၣ်ကွၢ်ဆၢၣ်မဲာ်ဒီးဘီသိၣ် ဒီးထီမံၤသ့ၣ်တဖၣ်န့ၣ်အီၤဒ်န့ၣ် နကဘၣ်ခးတုၤလၢသံလီၤ. တၢ်သ့ၣ်တဖၣ်န့ၣ် နခးမ့ၢ်တသံဘၣ်ဒ်န့ၣ် အဝဲဒူထီၣ်တၢ်မးနီၤ. ဘၣ်သ့ၣ်သ့ၣ်ဒီး အဝဲမ့ၢ်ဒူလၢခံ မိၤဆိလၢလၢခံလၢလၢမ့ၢ်ဟဲဒီး ဘၣ်တဘၣ်န့ၣ် ပတုၤလၢတၢ်သံန့ၣ်အိၣ်နီၤ. လွံၢ်ထံၣ်တထံၣ်, တုၤလၢနမ့ၢ်လဲၤလၢပှၢ်ပူၤလီၤန့ၣ် ဘၣ်ဃးလၢတၢ်ဆိၣ်တၢ်ထုန့ၣ် လ့ၤတက့ၤနသုတဘၣ်ဆိၣ်ဘၣ်မး, ဒ်သိးလၢပှၢ်မုၢ်စီၤတိၤ ပှၢ်လၢအယိၤအဒိၣ်သ့ၣ်တဖၣ်န့ၣ်နီၤ, သုတဘၣ်လၢဆိၣ်ဘၣ် တဲဝဲဒၣ်. ယဲၢ်ထံၣ်တထံၣ် တဲဝဲဒၣ်, တုၤမ့ၢ်နမ့ၢ်သုမ့ၢ်ဃုခးတၢ်လၢသ့ၣ်ခံမ့ၢ်သ့ၣ်မ့ၢ်ဂ့ၤန့ၣ် လ့ၤတက့ၤသုတဘၣ်စဲးလီၤလၢတၢ်ဖီလာ်ဘၣ်. ဒီးပှၤမ့ၢ်ဟဲကိးသုတဂၤဂ့ၤတဂၤဂ့ၤန့ၣ် မုၢ်မ့ၢ်ဟါတၢၤလီၤန့ၣ်မး, မုၢ်မ့ၢ်ဟါတၢၤန့ၣ် သုတဘၣ်လိၣ်စံၣ်လီၤတၢ်ဖီလာ်ဘၣ်. သုမ့ၢ်ဘၣ်သးအ့ၣ်ဆါသ့ၣ်ဂ့ၤ ဆ့ၣ်ဆါသ့ၣ်မ့ၢ်ဂ့ၤန့ၣ် သုတဘၣ်လိၣ်စံၣ်လီၤဘၣ် တဲဝဲဒၣ်နီၤ. ဃုထံၣ်တထံၣ်အီၤန့ၣ် ပှၤမ့ၢ်ဟဲကိးနၤတဂၤလၢ်လၢ်န့ၣ် သုတဘၣ်စံၣ်လီၤဘၣ်. အဒိ ဒီးသုကထံၣ်အသမုၣ်သကိးသ့ၣ်မ့ၢ်ဂ့ၤ မ့မ့ၢ်အမိၢ်ပၢ်ပုၢ်ဝဲၢ် မ့ၢ်အပှၤမုၣ်ကနီၤဖိဧါ ဖိဒံဖိသၣ် မ့ၢ်ဟဲကိးသုလၢပှၢ်လၢ်ကျါန့ၣ် နသုလဲၤတဂၤလီၤ. နသုတတဲကျဲအီၤညီတၢ်နီတမံၤဘၣ်. ပှၤမ့ၢ်ဟဲကိးသုတဂၤဂ့ၤတဂၤဂ့ၤန့ၣ် သုန့ၣ်ကဘၣ်ပာ်ဆူၣ်ထီၣ်သး ဒီးသုတဘၣ်လိၣ်စံၣ်လီၤဘၣ်. သုမ့ၢ်အဲၣ်ဒိးစံၣ်လီၤန့ၣ် အဒိ နမ့ၢ်စံး နလဲၤလၢပှၢ်ပူၤဒီး နမ့ၢ်စံး မ့တမ့ၢ်ဘၣ်ဒီး ပကတဲလၢမ့ၢ်ဒွဲး ကဘၣ်ပာ်ထီၣ်တဖျၢၣ်ဖျၢၣ်မးနီၤ. မ့ၢ်ပာ်န့ၣ် ကွံာ်လီၤလၢတၢ်ဖးလၢ်န့ၣ် မၢဝဲ မၢပှၤတဂၤလၢဟဲကိးနၤတဂၤန့ၣ် ဒွဲၣ်ထီၣ်န့ၢ်နၤ ဆံးထီၣ်န့ၢ်နၤ, အဝဲဒွဲၣ်ထီၣ်မ့ၢ်န့ၢ် ဆံးထီၣ်မ့ၢ်န့ၢ်န့ၣ် စံၣ်လီၤတၢ်ဖးလၢ်န့ၣ်သ့. ဘၣ်မနုၤအကဲဝဲပှၤကညီလီၤ. ဘၣ်ဆၣ်သနာ်က့န့ၣ် အဝဲဒွဲၣ်ထီၣ်မ့ၢ်တသ့ဘၣ် ဆံးထီၣ်မ့ၢ်တဘူၣ်ဘၣ်န့ၣ် အဝဲန့ၣ်တမ့ၢ်လၢပှၤကညီဘၣ်. နခးခီၣ်သၣ်ဃံန့ၣ်ဟီ တၢ်တဲဝဲဒၣ် တမ့ၢ်လၢပှၤကညီခးအီၤ. အဃိန့ၣ် နမ့ၢ်ထံၣ်တၢ်နမံၤဂ့ၤ နမံၤလၢဟဲကၠီၤလၢစုလိၤန့ၣ် ဒ်သိးအါတက့ၢ်လၢညါန့ၣ် ဘီသိၣ်ဝံၤနၤအါမး. အဝဲသ့ၣ်သ့ၣ်မ့ၢ်ဟဲလီကဲသးလၢပှၤကညီန့ၣ် ပကတဲတ့ၢ်မးလၢ တၢ်လၢအစုလိၤန့ၣ် ကဘၣ်ပာ်တမံၤမံၤဒၣ်နီၤ. အဃိန့ၣ် ခးဝဲတၢ်လၢကၠီၤဝဲသ့ၣ်တဖၣ်န့ၣ် တဲဝဲဒၣ်ကဲဒၣ်အသးတၢ်ဖျၢၣ်န့ၣ်လီၤနီၤ. နွံထံၣ်တထံၣ်, နွံထံၣ်တထံၣ်အီၤန့ၣ် တုၤမ့ၢ်နမ့ၢ်လဲၤလၢပှၢ်ပူၤအီၤန့ၣ် နတဘၣ်လိၣ်ဟးခးကြီတၢ်ဘၣ်တဲဝဲ. တၢ်ဖိတၢ်လံၤ အဒိၣ်ဂ့ၤအဆံးတနီၤနီၤဒ်န့ၣ် လဲၤလၢပှၢ်ပူၤဒီး ထံၣ်တၢ်မံၤမံၤအီၤတခး, ထံၣ်ခံမံၤမံၤအီၤတခး, ထံၣ်ထိၣ်အီၤတခး, ထံၣ်လူၢ်အီၤနဃဲတခး, ခးလဲၤလဲၤညါန့ၣ် တဘၣ်ဘၣ်မးနီၤ တဲဝဲဒၣ်, တကြၢးခးယဲန့ၣ်ဘၣ်တဲဝဲ. ဃိးထံၣ်တထံၣ်, တုၤမ့ၢ်နမ့ၢ်လဲၤလၢပှၢ်ပူၤန့ၣ် တဲဝဲဒၣ်, နတဘၣ်လိၣ်ဒွဲၣ်ထီၣ်ပှၢ်ဘၣ်နီၤ. နဒွဲၣ်ထီၣ်ပှၢ်ဒ်သိးလၢ နီၢ်အသီကဟဲထီၣ်က့ၤန့ၣ် နတဘၣ်လိၣ်ဒွဲၣ်ဘၣ်. ဘၣ်မနုၤဃိ တၢ်လၢပှၢ်ပူၤန့ၣ် အိၣ်ဒီးနဆၣ်ဖိကီၢ်ဖိလၢအမိၢ်ဒၢးအိၣ် အဖိဆံးအိၣ် ဒီးအဖိလံၤအိၣ်ဒီဒူၣ်ဒီထၢမးနီၤ. တၢ်သ့ၣ်တဖၣ်န့ၣ် ကဲတၢ်ဒဲးဘးဖးဒိၣ်တခါတဲဝဲဒၣ်, တကြၢးနဘၣ်လိၣ်ဒွဲၣ်ဘၣ်. တုၤမ့ၢ်နမ့ၢ်ဒွဲၣ်ထီၣ်ပှၢ်လီၤဒီး နကခိးခးက့ၤတၢ်ဖိတၢ်လံၤအီၤန့ၣ် တကြၢးတဘၣ်ဘၣ်တဲဝဲယလီၤနီၤ. ခွံထံၣ်တထံၣ်, ဘၣ်ဃးလၢပှၤဆဲဝဲလၢကျိ, ပှၤဆဲကျိန့ၣ်ဟီဒ်န့ၣ် တနီၤနီၤန့ၣ် အဝဲကၢၣ်ကျူမးနီၤ. အဃိန့ၣ် ယကပျးန့ၢ်သုပျးလၢတၢ်ဂီၤ, တၢ်ဘၣ်ခါခါန့ၣ် ပှၤမ့ၢ်တနၢ်ပၢၢ် ပှၤမ့ၢ်တထံၣ်ဘၣ်န့ၣ် ယကနဲၣ်ပျးန့ၢ်သုတၢ်ဂီၤ. ပှၤဆဲကျိဒ်န့ၣ် အဝဲပိစါဒ်အံၤ အဝဲဟံးန့ၢ်ဝဲကျိပဲပျိတခိၣ်သ့ၣ်ဂ့ၤ ကျိတခိၣ်တခိၣ်ဂ့ၤနီၤ. အဝဲဘံဝဲဖဲသ့ၣ်ကပၤန့ၣ် တဘျီဒီးဖဲကျဲပူၤဒီး ဘၣ်ဃးလၢမ့ၢ်ကွၢ်ဝဲတၢ်လီၢ်တၢ်ကျဲလၢဆၣ်ဖိကီၢ်ဖိဟးထီၣ်ဟးလီၤအဒိ, ဆၣ်ဖိကီၢ်ဖိန့ၣ် ဟးထီၣ်ဟးလီၤဖဲန့ၣ်, မ့ၢ်ခးဆၣ်ဖိကီၢ်ဖိလၢအဆံးဒီး အဝဲကၢဝဲလၢအခီၣ်ထံး ဖဲလိၤဖဲခီၣ်လိၤဃံ, မ့ၢ်ဒိၣ်တစဲးဖိဒီး ခီၣ်လ့မိၢ်, မ့ၢ်ဒိၣ်ဒီးဘီနီၤဒီး မၤလၢသးနၢပှၢ်မးနီၤ. တၢ်သ့ၣ်တဖၣ်န့ၣ်န့ၣ် နတဘၣ်လိၣ်စၢၤဘၣ် တဲဝဲဒၣ်. အဝဲစၢဝဲသ့ဂ့ၤ တနီၤနီၤဒ်ဆၣ်ဖိကီၢ်ဖိမ့ၢ်လဲၤထွဲဘၣ်လီၤ အဝဲပိၢ်ထီၣ်ယဲန့ၣ်ဧါ. အဃိန့ၣ် တၢ်သ့ၣ်တဖၣ်န့ၣ် တကြၢးမၤဘၣ်. လၢပှၤဆဲကျိသ့ၣ်တဖၣ်အံၤအဃိန့ၣ်န့ၣ် မိၤဆိသ့ၣ်တဖၣ်န့ၣ် ဘၣ်သံဒီးဒိၣ်လံ ဘၣ်မနုၤဃိလဲၣ် အဝဲသ့ၣ်သ့ၣ်အီၤဒ်န့ၣ် ပှၤဆဲပာ်ဝဲတသ့ၣ်ညါဘၣ်, ပှၤဆဲလၢတၢ်ဖိတၢ်လံၤလီၤ. ဘၣ်ဆၣ်သနာ်က့ အဝဲသ့ၣ်သ့ၣ်တသ့ၣ်ညါဘၣ်ဘျီဒီး အဝဲသ့ၣ်သ့ၣ်လဲၤဝဲလၢပှၢ်လီၢ်, လဲၤဝဲလၢတၢ်ဖိတၢ်လံၤဘၣ်လီၢ်လီၤဒီး ကျိပိၢ်ထီၣ်ဒီးသံဝဲန့ၣ်နီၤ. တနီၤနီၤန့ၣ် တဲဝဲဒၣ် နမ့ၢ်လဲၤလၢဖးလၢပှၢ်ပူၤ ဘၣ်ဆၣ်သနာ်က့ နမ့ၢ်ထံၣ်ဝဲဒၣ်တၢ်သ့ၣ်တဖၣ်န့ၣ်န့ၣ် ဘိးလီၤက့ၤပှၤကျိတခိၣ်န့ၣ် လၢတၢ်ဖးလၢ်န့ၣ် တဘၣ်လိၣ်ဘိးလိၤလိၤဘၣ်တဲဝဲ. 10 ဒ်န့ၣ် ဘၣ်ဃးလၢနမ့ၢ်လဲၤဃုခးတၢ်တဘျီလၢ်လၢ်မးနီၤ, နမ့ၢ်ထံၣ်တၢ်တမံၤဂ့ၤ နထံၣ်မ့ၢ်တစဲဘၣ်န့ၣ် တဘၣ်လိၣ်ခးဘၣ်တဲဝဲဒၣ်. အဃိန့ၣ် ဘၣ်သ့ၣ်သ့ၣ် ကဘၣ်ကဒါနသမူသကိး ကဘၣ်ဒၣ်မိၤဆိကဒဲဒဲသ့ၣ်သ့လီၤ. အဃိန့ၣ် လၢတၢ်ဂ့ၢ်ကဲအဃိန့ၣ်သ့ၣ်န့ၣ် မိၤဆိသ့ၣ်တဖၣ်န့ၣ်သံအါတက့ၢ်လီၤ. ဘၣ်မနုၤဃိလဲၣ် လၢညါန့ၣ် မိၤဆိဝဲသ့ၣ်သ့ၣ်န့ၣ် လဲၤဃုခးတၢ်အဒိသၢဂၤလွံၢ်ဂၤ, ဘၣ်ဆၣ်သနာ်က့န့ၣ် လၢအကျါတဂၤန့ၣ် ဘၣ်သးအ့ၣ်ဆါ, လဲၤအ့ၣ်ဆါဝဲလၢတပှီၤကျါန့ၣ်, အသကိးတထံၣ်ဘၣ်. အဝဲလဲၤအ့ၣ်ဆါလၢတပှီၤကျါလီၤဒီး အ့ၣ်ဆါဒီးဟိဝဲတပှီၤကျါန့ၣ် ကြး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 , လၢဝဲတဂၤဒီးတထံၣ်ဝဲလီၤတံၢ်ဘၣ် မ့ၢ်ဘီသိၣ်ဧါ, တၢ်ကဝဲၤဧါ, မ့ၢ်တၢ်ဖိတၢ်လံၤဧါ, ပှၤကူပှၤကညီဧါ, တကွၢ်ထံကွၢ်ဆးဝဲလၢတသ့ၣ်ညါလီၤတံၢ်ဝဲလီၤဒီး အဝဲခးတမှံဝဲယဲန့ၣ်, တုၤမ့ၢ်နခးတမှံလီၤဒီး ပကတဲတ့ၢ်မးလၢ ဘၣ်ဝဲမိၤဆိန့ၣ် တုၤမ့ၢ်လဲၤကွၢ်လီၤဒီး မိၤဆိန့ၣ် အ့ၣ်ဆါဒီးအ့ၣ်ဘီပာ်ဒီးသံဝဲဖဲန့ၣ် အါတက့ၢ်သံလီၤနီၤ. အဃိန့ၣ် 11 ခါ, 11 ခါဒ်န့ၣ် ကဲဝဲဒၣ်ဒ်သိးလၢပှၢ်ပူၤန့ၣ်ဒီး နမ့ၢ်လဲၤဘၣ်လၢပှၢ်ပူၤလၢတၢ်ဖိတၢ်လံၤအိၣ်အလီၢ်အသိးန့ၣ် ဘၣ်ဃးဒီးတၢ်ကမှံၤန့ၣ် လၢနဟဲကၠီၤလၢတဝီပူၤသ့ၣ်မတၤန့ၣ် တဘၣ်လိၣ်စုက့ၤလၢပှၢ်ပူၤဘၣ်တဲဝဲဒၣ်. အဝဲကကဲဒၣ်ဘံယၤပူၤဧါ စပြဲးပူၤဧါ တၢ်က့ၤတၢ်ခီလၢ ပှၤကညီသူဝဲလၢပှၢ်ပူၤ တဝီပူၤသ့ၣ်တဖၣ်န့ၣ် တဘၣ်လိၣ်ဟဲတၢၤလၢပှၢ်ပူၤဘၣ်တဲဝဲ. ဘၣ်မနုၤဃိလဲၣ် တၢ်ဖိတၢ်လံၤန့ၣ် အနါနၢဂ့ၤမး, တုၤမ့ၢ်အဝဲမ့ၢ်နၢဘၣ်ဝဲတၢ်ကၠိသ့ၣ်တဖၣ်န့ၣ်လီၤန့ၣ် အဝဲသ့ၣ်သ့ၣ်န့ၣ် ဟဲအီၣ်ဆၣ်ဝဲတဘူၣ်လၢၤဘၣ်. အဃိန့ၣ် အဂ့ၤကတၢၢ်လၢ နမ့ၢ်ဘၣ်သးစုက့ၤန့ၣ် ခူၣ်လီၤလၢဟီၣ်ခိၣ်ဖးလၢ်န့ၣ် ခူၣ်လီၤဝဲဘံၣ်ဘံၣ်ဘၢဘၢန့ၣ် အဂ့ၤကတၢၢ်လီၤမးကဲန့ၣ် နမ့ၢ်ဃုခးတၢ်ဖိတၢ်လံၤတဘျီဘျီဒီး အဂ့ၤလီၤ, အါတက့ၢ်လၢကန့ၢ်လီၤတဲဝဲဒၣ်. 12, 12 အီၤဒ်န့ၣ် နမ့ၢ်လဲၤလၢပှၢ်ယိၤပူၤအီၤဒ်န့ၣ် တဲဝဲဒၣ် နမ့ၢ်ဃုခးတၢ်န့ၣ် ဟးထူပှဲၤကြီတၢ်တဂ့ၤ. မ့ၢ်ထူတၢ်ပှဲၤဒီးတထံၣ်တမှဲၤဘၣ်နီတမံၤ အိၣ်လၢန့ၣ် လဲၤလၢန့ၣ်ထူပှဲၤ လဲၤလၢအံၤထူပှဲၤ လဲၤလၢန့ၣ်ထူပှဲၤတဲဝဲ, တဘၣ်လိၣ်မၤယဲန့ၣ်ဘၣ်တဲဝဲဒၣ်, တဂ့ၤဘၣ်တဲဝဲဒၣ်. သၢထံၣ်တထံၣ် တဲဝဲဒၣ် သုမ့ၢ်ဃုခးတၢ်လၢပှၢ်ပူၤန့ၣ် သုမ့ၢ်ဘၣ်သးတ့ထီၣ် ဒဲဖိကၠီၣ်သ့ၣ်မ့ၢ်ဂ့ၤ, အိၣ်လၢဃုခးတၢ်လၢထီၣ်လၢသ့ၣ်ခံသ့ၣ်မ့ၢ်ဂ့ၤ, ဘၣ်ဃးန့ၣ် သ့ၣ်ခံခိၣ်လၢနသုတကြၢးထီၣ်ဘၣ်န့ၣ် ကဲဒၣ်တၢတထံၣ်န့ၣ် အကဲဝဲသ့ၣ်ဒ်သိးလၢပှၤကိးဒၣ်ချၢၣ်နီၤ, ချၢၣ်ဒီးယဆိကမိၣ်ဒီး အါတက့ၢ်လၢပှၤကညီကသ့ၣ်ညါဝဲလီၤ, ချၢၣ်, ချၢၣ်ဒီးတကြၢးထီၣ်လီၤခံဘၣ်, ခံထံၣ်တထံၣ်အီၤဒ်န့ၣ် ကဲဒၣ်သ့ၣ်တခိၣ်ဂ့ၤတခိၣ်တဂ့ၤ, လၢအဂ့ၢ်လီၤလၢဟီၣ်ခိၣ်ဖးလၢ်ဒ်သိး အဂ့ၢ်ဟဲဖျါထီၣ်ဒ်သိးချၢၣ်အဂ့ၢ်န့ၣ် တၢ်မၤတမ့ၢ်လၢချၢၣ်ဘၣ် ဘၣ်ဆၣ်သနာ်က့ သ့ၣ်တဖၣ်န့ၣ်အီၤဒ်န့ၣ် အအိၣ်ဒီဒူၣ်တနီၤနီၤနီၤ အဂ့ၢ်န့ၣ်ဟဲဖျိးထီၣ်သးလၢဟီၣ်ခိၣ်ဖးခိၣ်န့ၣ်, အဃိန့ၣ် သ့ၣ်ခံန့ၣ်ခံကလုာ်န့ၣ် တကြၢးလၢနသုဘၣ်ထီၣ်အိၣ်လီၤခံဘၣ် တဲဝဲဒၣ်, တၢ်သ့ၣ်တဖၣ်န့ၣ် အါတက့ၢ်လၢအိၣ်ဒီးတၢ်ဝံတၢ်နါတဲပြဲၣ်ပီတဃာ်လီၤ တၢ်သ့ၣ်တဖၣ်န့ၣ် အါတက့ၢ်လၢအကစၢ်အိၣ်လီၤနီၤ, အဃိန့ၣ် နမ့ၢ်ထီၣ်အိၣ်လီၤဘၣ်သ့ၣ်သ့ၣ်န့ၣ် တၢ်ကဂဲၤနၤသ့ၣ်သ့ၣ်လီၤ. 14 တၢ်လၢနတ့ထီၣ်ဒဲဖိကၠီၣ်လၢသ့ၣ်ခံအံၤန့ၣ် တဲဝဲဒၣ်, တၢ်ဒုၣ်တၢ်ထုလၢညါအိၣ်လီၤ တၢ်မၤဒုးပတသ့ၣ်ညါလီၤတံၢ်ဘၣ်ဒ်သိးနၤပှၤဒုး, တၢ်လၢနမ့ၢ်တ့ထီၣ်ဒဲဖိကၠီၣ်သ့ၣ်ခံန့ၣ် အဒိနမ့ၢ်တ့ထီၣ်သ့ၣ်သ့ၣ်ဂ့ၤ, ဝၣ်သ့ၣ်ဂ့ၤ, နကဘၣ်မၤ, တဘၣ်လိၣ်အါန့ၢ်အဝဲဒၣ် အကျီတဆံဘၣ် တဲအဖိစၢ်န့ၣ်နီၤ, ဘၣ်မနုၤဃိလဲၣ် တနီၤနီၤဒ်န့ၣ်, တၢ်မၤလၢနမ့ၢ်တမ့ၢ်လဲၤဃုခးအါထီၣ်ဘၣ်ဒီး တဘၣ်နီတမံၤဘၣ်, လၢနမ့ၢ်ပာ်လီၤသးနမ့ၢ်ဃုခးထီၣ်န့ၣ် နကဘၣ်မၤသ့ၣ်ဝၣ်သ့ၣ်န့ၣ် တဘၣ်လိၣ်အါန့ၢ်ဝဲဒၣ်အကျီတဆံဘၣ် တဲဝဲဒၣ်, ဘၣ်မနုၤဃိလဲၣ် နလဲၤဃုခးလၢပှၢ်ပူၤန့ၣ်ဒ်န့ၣ် နကဘၣ်တူၢ်ဆါနသးတစဲးတမှဲး တဲဝဲဒၣ်ယဲန့ၣ်, တမ့ၢ်နကလဲၤတ့ထီၣ်ဒဲဖိကၠီၣ်ဖးဒိၣ်ဒ်သိး ဘံၣ်ဘံၣ်ဘၢဘၢနီၤဒီး တချုးလၢဆၣ်ဖိကီၢ်ဖိဟဲဒံးဘၣ်ဃး နကမံနၤအိၣ်ဘှံးအိၣ်သါမုာ်မုာ်ခုၣ်ခုၣ်အန့ၣ်တသ့ဘၣ်, ဘၣ်မနုၤဃိနကခးဆၣ်ဖိကီၢ်ဖိန့ၣ် နခးမ့ၢ်သ့လၢအဝဲသ့ၣ်သ့ၣ်န့ၣ် သးသမူန့ၣ် ကဘၣ်ဟးဝဲတဖျၢၣ် ကဘၣ်ခီလဲဒီးသးသမူတဖျၢၣ်, အဃိန့ၣ် မိၤဆိနီၢ်ကသ့ၣ်န့ၣ် ကဘၣ်ဟ့ၣ်လီၤသးတၢ်နးတၢ်ဖှီၣ်တစဲးဖိတမှဲးဖိ တဲဝဲဒၣ်ဖိစၢ်ယဲန့ၣ်မ့ၢ်နီၤ, အဃိန့ၣ် တဘၣ်အါလၢန့ၣ်အကျီတဆံဘၣ် တဲဝဲဒၣ်, မ့ၢ်အါန့ၢ်အကျီတဆံအီၤဒီး ဘၣ်သ့ၣ်သ့ၣ်န့ၣ် ပှၢ်ကစၢ်န့ၣ် ကဂဲၤပူၤနၤသ့ၣ်သ့ၣ်, အဃိန့ၣ် တၢ်လၢပှၢ်ပူၤတၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်လၢအကစူၤကစၢ်, အဃိန့ၣ်ဒီး ပကဘၣ်ပာ်ကဲဝဲသ့ၣ်သ့ၣ်ဒီးတၢ်ဒုၣ်တၢ်ထုန့ၣ် ဒ်သိး 15 ထံၣ်တထံၣ်အီၤဒ်န့ၣ် နမ့ၢ်ဃုခးတၢ်လၢပှၢ်ပူၤတဘျီလၢ်လၢ်သ့ၣ်ဂ့ၤ ထီၣ်သ့ၣ်ခံသ့ၣ်ဂ့ၤန့ၣ် တကြၢးလၢနဘၣ်မံဘၣ်တဲဝဲဒၣ်, ဘၣ်တၢ်လၢမိၤဆိတနီၤနီၤန့ၣ် ဟးလၢပှၢ်ပူၤလဲၤမံထီၣ်လၢသ့ၣ်ခံ ဃုခးထီၣ်သ့ၣ်ခံဒီးမံသ့ၣ်ဖံးဘၣ်အသး, မံသ့ၣ်ဖံးဘၣ်အသးဒီး ဘၣ်မနုၤဃိလဲၣ်, တၢ်လၢပှၢ်ပူၤအီၤသ့ၣ်န့ၣ် တၢ်ဖးလၢ်ဒီး ဘီသိၣ်တၢ်ကဝဲၤဟဲထီၣ်တသ့ဘၣ်န့ၣ်သ့, ဘၣ်ဆၣ်သနာ်က့ ဘၣ်ဒီးဘၣ်ပျံၤဒီးလၢ ဒ်သိးလၢဂုၢ်ဖးဒိၣ်သ့ၣ်မတၤ ကလီၤသ့ၣ်မတၤန့ၣ်နီၤ, အဃိန့ၣ် ပှၤကညီမ့ၢ်မံဘျီဒ်န့ၣ် အဝဲသ့ၣ်သ့ၣ်န့ၣ် ဟဲလီၤယုၢ်ဝဲကယီကယီကယီန့ၣ် သုသ့ၣ်တနီၣ်သးဘၣ်နီၤ, နသုသ့ၣ်တနီၣ်သးဘၣ် ဘျီဒုးတၢ်ယုၢ်ယီၤန့ၣ်အဃိ လၢတၢ်ဂ့ၢ်ယဲန့ၣ်အဃိန့ၣ်ဒီး မိၤဆိသ့ၣ်ဘၣ်တနီၤနီၤဟီဒံးမ့ၢ်နီၤ, လဲၤဃုခးထီၣ်န့ၣ် ပှၤတထံၣ်လၢဟဲက့ၤဘၣ်လီၤမၢ်လီၤ တဟဲက့ၤနီတဘျီဘျီအိၣ်လီၤ. 16ထံၣ်တထံၣ်, နမ့ၢ်သုမ့ၢ်ဃုခးတၢ်သ့ၣ်ခံသ့ၣ်မ့ၢ်ဂ့ၤနီၤ သုကဘၣ်ကွၢ်သ့ၣ်မ့ၢ်ဂ့ၤ, တဘၣ်မ့ၢ်သ့ၣ်လၢအိၣ်ဘူးလိာ်သးဘၣ်. အဒိ ပထီၣ်ဝဲဒၣ်သ့ၣ်တခိၣ်အံၤအခံဝံၤလံနီၤ, ဘၣ်ဃးသ့ၣ်လၢအကပိာ်ကပၤခိၣ်န့ၣ် အဒ့ဒီးပသ့ၣ်အခိၣ်အဒ့န့ၣ် အဝဲကၠီးလိာ်သး, ကၠီးလိာ်သးအဃိန့ၣ် ဘၣ်တဘျီတခီၣ်န့ၣ် နသုမ့ၢ်မံဘၣ်သးလၢပှၢ်ပူၤန့ၣ်န့ၣ် အဝဲဒၣ်ဂုၢ်သ့ၣ်မတၤမ့ၢ်အိၣ်လၢသ့ၣ်ဃၣ်ဃၢၤတခိၣ်ဒီး ဒ်ယတဲသုန့ၣ် ကလီၤသ့ၣ်မ့ၢ်ဂ့ၤ, ဖုထီၣ်သ့ၣ်မ့ၢ်ဂ့ၤ, မ့ၢ်ဟဲဘၣ်ဖိန့ၣ် မ့ၢ်ထိၣ်လီၤတဲာ်အသးဒီး အဝဲဘံပာ်နၤဘၣ်အိၣ်နီၤ နမၤတန့ၢ်ဘၣ်နီၤ. အဃိန့ၣ် အဝဲဒၣ် တၢ်တြီဝဲတခါအံၤတဲဝဲဒၣ် တၢ်တြီတခါအံၤန့ၣ် နမ့ၢ်အဲၣ်ဒိးမံဒ်သိးလၢပှၢ်ပူၤန့ၣ် တဲဝဲဒၣ် ဘၣ်ဃးလၢတကွံနီၤ တကွံ အဝဲဒၣ် အယဲၢ်အဘ့ၣ် တအိၣ်တဖျ့တဖျ့ဝဲသ့ၣ်တဖၣ်န့ၣ် အဂ့ၤကသံၣ်တမံၤတဲအဖိစၢ်နီၤ. အဃိန့ၣ်ဒီး တနီၤနီၤဒီးတသ့ၣ်ညါဘၣ်. အဃိန့ၣ် မိၤဆိလၢညါလၢပျၢၤန့ၣ် အဝဲတၢ်ဒုၣ်တၢ်ထုအံၤန့ၣ်လီၤ. အဃိန့ၣ် နကဘၣ်ပိာ်န့ၢ်ဝဲဒ်သိးပျံၤန့ၣ် ယကပာ်လီၤပျးန့ၢ်သုလၢတၢ်ဂီၤတစဲးဖိတမှဲဖိနီၤ. ပိာ်ဝဲန့ၣ်ပျံၤ, ပိာ်ဝဲပျံၤလီၤဒီး ပိာ်ဘျီဒီး တနီၤနီၤလၢမိၤဆိလၢညါန့ၣ် အဝဲဘံဝဲလၢယီၢ်ဒ့လိၤတနီၤ ဘျီဒီး လံာ်ဝဲလၢကီၢ်ဘိလိၤတနီၤ မၤဝဲခံခါယဲန့ၣ်မ့ၢ်နီၤ. ဘၣ်မနုၤဃိတဘျီတခီၣ် နမ့ၢ်မံဘၣ်သးလၢပှၢ်ပူၤန့ၣ် နမ့ၢ်ဘၣ်တိသဂၢၢ်ဒီးဂုၢ်ယဲန့ၣ် တနီၣ်သးဘၣ်ဒံးဧါ. အဃိဒီးတဲဝဲလၢဖုထီၣ်သ့ၣ်မ့ၢ်ဂုၢ်ဖးဒိၣ်သ့ၣ်မ့ၢ်ဂ့ၤန့ၣ် မ့ၢ်ဟဲယုၢ်ထီၣ်ဝဲပှၤကညီတဂၤန့ၣ် ဟဲယုၢ် ဟဲယုၢ် ဟဲယုၢ်ဘူးထီၣ်ဘူးထီၣ်ဘူးထီၣ်လၢအယီၢ်ဒ့န့ၣ်နီၤ. ခီယီၢ်ဒ့လီၤဒီးအဝဲ ပကတဲတ့ၢ်မးလၢ အဝဲဘံဝဲမးလၢတကွံအလၣ် တကွံအလၣ်မ့ၢ်အဒိ အဒိ တကဘျံးတကဘျံးမး အဘ့ၣ်မး အဒ့ဃ့န့ၣ် ဒ့ဂ့ၤလီၤတဲဝဲဒၣ် နပှၤဒ်သိးပှၤပိာ်န့ၢ်ဝဲဒၣ်ပျံၤန့ၣ် ဖဲနကးဖဲနခးပာ်လိၤ ဒ်သိးခးပာ်န့ၣ် အဝဲသ့ၣ်သ့ၣ်န့ၣ် မ့ၢ်ယုၢ်န့ၣ် ဘူးထီၣ်ဘူးထီၣ် မ့ၢ်ဘူးကတုၤဝဲ မ့ၢ်နၢဘၣ်ဝဲ တကွံတခါန့ၣ် အကၠိန့ၣ်ဒ်န့ၣ် တၢ်လၢဂုၢ်ဒီးဖုထီၣ်သ့ၣ်တဖၣ်န့ၣ် အဂုၢ်ဖးဒိၣ်သ့ၣ်တဖၣ်န့ၣ်ဟီန့ၣ် အဝဲမ့ၢ်နၢဘၣ်ဝဲဒၣ်တၢ်သ့ၣ်တဖၣ်န့ၣ် အကၠိန့ၣ်ဟီဒ်န့ၣ် ပကတဲတ့ၢ်မးလၢ အဂံၢ်အဘါလီၤစၢ် အဝဲဟိးတန့ၢ်ဂ့ၤတန့ၢ်လၢၤဘၣ် အမၤတၢ်တသ့နီတမံၤဘၣ်. အကစဲးဂုၢ်နၤဒီး အကစဲးယုၢ်ဒီးနၤဒီး ယုၢ်ဝဲတန့ၢ်လၢၤဘၣ်. အကခးလီၤက့ၤနၤဒီး ခးလီၤနၤတန့ၢ်ယဲဘၣ်. အဃိန့ၣ် ဘၣ်ဘၣ်ကလၢာ်ထီၣ်က့ၤဝဲ အထူပှဲၤထံ လၢအကိာ်ပူၤန့ၣ် အဘၣ်ထူပှဲၤကၠီက့ၤနၤမးဒီး အဝဲခးလီၤက့ၤနၤကယီကယီကယီန့ၢ်လီၤနီၤ. အဃိန့ၣ် တနီၤနီၤဝဲနီၣ်ထီၣ်သးလီၤ နၢအုၣ်နၢဖဲယါနီၤ ဂုၢ်သ့ၣ်တဖၣ်န့ၣ် အထူပှဲၤထံသ့ၣ်တဖၣ်န့ၣ် တၢ်နၢအုၣ်တပှၢ်လီၤတဲဝဲဒၣ် အဝဲဒၣ် အဃိန့ၣ် တၢ်သ့ၣ်တဖၣ်န့ၣ်အီၤဒ်န့ၣ် သုမ့ၢ်လဲၤပှၢ်ပူၤလၢ်လၢ်န့ၣ် သးပ့ၤနီၣ်တဂ့ၤ တမ့ၢ်လၢတၢ်ဃူ တၢ်အဃၢဘၣ်နၤဘၣ်မးနီၤ အကဲ နကစၢ်ဂီၢ်တဂၤလီၤ. 18 18 န့ၣ်နီၤ ဒ်သိးလၢမီၢ်ပူၤအီၤန့ၣ် မီၢ်ပူၤဒ်သိးပတဲသုကလီၤပူၤန့ၣ် ကလီၤပူၤဟီနုၤန့ၣ် သုမ့ၢ်တိၢ်န့ၣ် သုတဘၣ်လိၣ်ကြၢးလၢမံတ့ၢ်ဖဲကလီၤပူၤဘၣ်. မ့ၢ်ဂ့ၤမ့ၢ်သ့မ့ၢ်ဘၣ်န့ၣ် သုလဲၤတလၢက့ၤတလၢတဘၣ်နီတမံၤဘၣ်. အဃိဘၣ်ဆၣ်သနာ်က့ သုမ့ၢ်ဘၣ်သးမံတ့ၢ် သုမ့ၢ်တၢ်ဃုထၢမ့ၢ်တအိၣ်ဘၣ် သုမ့ၢ်ဘၣ်မံတ့ၢ် သုမ့ၢ်ဘၣ်သးဃုခးဝဲတၢ်န့ၣ် သုဘၣ်ထီၣ်မံလၢသ့ၣ်ခံတဲဝဲဒၣ်နီၤ. သုကဘၣ်မံထီၣ်မံလၢသ့ၣ်ခံ ဒ်သိးလၢမီၢ်ပူၤအီၤန့ၣ် တၢ်ဖိတၢ်လံၤဒီဒူၣ်နီၤ တၢ်ဖိတၢ်လံၤအိၣ်နီၢ်ကသ့ၣ် ဘၣ်ဃးလၢတၢ်ဝံတၢ်နါသ့ၣ်အါတက့ၢ်လီၤ တၢ်လၢမီၢ်ပူၤန့ၣ် အဆူၣ်မး. အဃိန့ၣ် မိၤဆိဘၣ်တနီၤနီၤန့ၣ် အဝဲသ့ၣ်သ့ၣ်န့ၣ် တဃုခးဝဲဒၣ်လၢမီၢ်ပူၤဘၣ်. တနီၤနီၤပာ်ဒိၣ်ပာ်ကဲဝဲက့ၤ ဘၣ်ဆၣ်သနာ်က့ တနီၤနီၤလၢသူၣ်ဒူသးဒူလၢတၢ်အူတၢ်အီပာ်အိၣ်သ့ၣ်တဖၣ်န့ၣ်ဟီဒီး ပကတဲယလဲၣ် ဃုခးဝဲဘူးလီၤ ဒ်သိးနၤပှၤဒီး တဘၣ်လိၣ်ကြၢးမၤဘၣ် တဲဝဲဒၣ်. တၢ်လၢတနီၤနီၤန့ၣ် လုၢ်ဃုလ့ခးတၢ်လၢမီၢ်ပူၤ ဃုခးတၢ်လၢပှၢ်ပူၤသ့ၣ်တဖၣ်န့ၣ်အီၤဒ်န့ၣ် မ့ၢ်ပကတဲတ့ၢ်မးလၢ မီၢ်ပူၤတၢ်ဝံတၢ်နါဘၣ်တနီၤနီၤန့ၣ် အဝဲကပီၤဝဲဒ်သိး မ့ၣ်အူတဖျၢၣ်တဖျၢၣ်တဖျၢၣ်သ့ၣ်အိၣ်လီၤ. အဃိန့ၣ် အဝဲသ့ၣ်သ့ၣ်ဟးဃု အမ့ၢ်ထံၣ်ဝဲပှၤကညီဃုလ့တၢ်သ့ၣ်တဖၣ်န့ၣ်ဒီး အဝဲကထိၣ်လီၤကဲထီၣ်သးလၢ တၤဃိတၤဃီၤဆၣ်ဖိကီၢ်ဖိတမံၤတမံၤဂ့ၤမးနီၤ. တဘျီဒီးအဝဲလဲၤမၤသဒၢဝဲဒၣ်ပှၤကညီတဂၤန့ၣ် ဘျီဒီးလၢဝဲတဂၤမ့ၢ်ထံၣ်လီၤန့ၣ် ထံၣ်ဝဲလၢတၢ်ဆၣ်ဖိကီၢ်ဖိလီၤန့ၣ် ဘျီဝဲမ့ၢ်ခးဘျီလီၤဒီး ခးကျိပိၢ်ထီၣ်ဝံၤလီၤဒီး ဝဲကိးပသူလီၤဘၣ်လၢသကိးတဂၤန့ၣ် ဘၣ်သကိးတဂၤလီၤဒီး သကိးဒုးသံဝဲသ့နီၤ ခးလၢကျိဒုး. အဃိတနီၤနီၤန့ၣ် အဝဲအိၣ်ထီၣ်ဖးခိၣ်ဝဲထူပှဲၤလီၤဝဲဒၣ်လၢအစုၣ်တဲဝဲဒၣ်နီၤ အစုၣ်အထူပျၢထံသ့ၣ်တဖၣ်န့ၣ် မ့ၢ်ဘၣ်နခီၣ်န့ၣ် နခီၣ်န့ၣ် နဟးတသ့လၢၤဘၣ်တဲဝဲဒၣ်. အဃိဘၣ်တဘၣ်န့ၣ်အီၤဒ်န့ၣ် နမ့ၢ်က့ၤဘှီမ့ၢ်တဘၣ်လၢၤဘၣ်န့ၣ်အီၤန့ၣ် နခီၣ်န့ၣ်ဟးဂီၤတကၠိလၢနသးလီၤနီၤ. 19 န့ၣ် ဘၣ်ဃးလၢဒ်သိးပှၤကညီလၢညါ နံၣ်ဒိၣ်လါဒိၣ် ဒ်သိးဖၠၣ်ထီၣ်အသရီထီၣ်အမးနီၤ. အဃိနံၣ်ဒိၣ်လါဒိၣ်ဒ်သိးလါသံလါပှဲၤဒ်သိးကၠီမုၢ်ဒုသ့ၣ်တဖၣ်န့ၣ်ဟီဒ်န့ၣ် တကြၢးလၢနကဘၣ်လဲၤဃုခးထီၣ်ဘၣ် တၢ်သ့ၣ်တဖၣ်န့ၣ်ဟီန့ၣ် အဝဲသ့ၣ်သ့ၣ်တြီဝဲနီၤ. 20 န့ၣ် ဘၣ်ဃးလၢဂုၢ်သီဘျီန့ၣ်နီၤ. သုမ့ၢ်ထံၣ်ဂုၢ်သီဘျီန့ၣ် သုတကြၢးခးသံအီၤဘၣ်, သုတကြၢးမၤဆူးမၤဆါ သုတကြၢး, သုမ့ၢ်ဘၣ်သးမၤသံန့ၣ် တဲဝဲဒၣ် ဒီးပှၤသးပှၢ်တဲဝဲလၢညါန့ၣ် တၢ်လၢဂုၢ်န့ၣ် နမ့ၢ်တီၣ်အီၤဘၣ်လံန့ၣ် တီၣ်တုၤလၢအသံတဲဝဲဒၣ်. အဂၤတမံၤန့ၣ် အရ့ဒိၣ်ကတၢၢ်လၢဂုၢ်သီဘျီန့ၣ်နီၤ. ဂုၢ်သီဘျီန့ၣ် အသးအၢတပှၢ်ယံၤလီၤ. တုၤလၢနမ့ၢ်မၤဆူးမၤဆါအီၤန့ၣ် နကဘၣ်မၤတုၤလၢအသံတဲဝဲဒၣ်. ပှၤကညီအိၣ်ဒၣ်တဂၤတဲဝဲဒၣ်. လၢညါန့ၣ် အဝဲလဲၤဃုခးတၢ်လၢပှၢ်ပူၤန့ၣ် အဝဲလဲၤထံၣ်ဝဲဂုၢ်သီဘျီဖးသူတဘိနီၤ. ဂုၢ်သီဘျီဖးသူဘျီ အဝဲခးဝဲဒၣ်န့ၣ် တၢ်တဘၣ်တသံဂ့ၤဘၣ် တၢ်ဘၣ်တပျၢ်န့ၣ်အီၤန့ၣ် အပျိၢ်ခိၣ်န့ၣ် ပတဲဒိၣ်ဒ်သိးအဃ့န့ၣ် ဘ့ၣ်ဖျိးဂ့ၤမးယဲန့ၣ်. တဘျီလၢဂုၢ်သီဘျီဘျီန့ၣ် တၢ်က့ၤစံၣ်ဒၣ်လၢအယံၤန့ၣ်နီၤ. တုၤမ့ၢ်က့ၤစံၣ်ယံၤလၢအယံၤဘျီဒီး မိၤဆိတဂၤတၢ်ပိာ်ခွါတဂၤန့ၣ် ဟဲက့ၤဝဲလၢတဝီန့ၣ်, ဟဲက့ၤတုၤဝဲလၢတဝီလီၤဒီး အဝဲတတဲပျးဝဲညီတၢ်နီတမံၤဘၣ်, တပာ်သူၣ်ပာ်သးဘၣ်မး တတဲပျးဝဲညီယံၤဘၣ်လၢခးဝဲဒၣ်ဂုၢ်သီဘျီယဲန့ၣ်နီၤ. အဃိန့ၣ် အဝဲဟဲက့ၤမံဝဲလၢဟံၣ်န့ၣ်နီၤ, ဒ်သိးပှၤကညီလၢညါန့ၣ် တ့အဟံၣ်ခီၣ်ထီမး, အဝဲပလီၢ်သးလၢဘီသိၣ်တၢ်ကဝဲၤဒီးအိၣ်က့ၤ, ပလီၢ်သးလၢဂုၢ်သ့ၣ်တၢ်ဘီသ့ၣ်မတၤဒီးအိၣ်ယံၤလီၤ. အဃိန့ၣ် လၢညါသ့ၣ်တဖၣ် လၢညါသ့ၣ်တဖၣ်န့ၣ် အဝဲတ့ထီၣ်ဝဲဒၣ်ခီၣ်ထီမး တဲဝဲဒၣ်. ဘၣ်တနၤအဝဲမံဝဲလီၤဒီး တၢ်သီၣ်လၢထံကျိပူၤပျုၤပျုၤပျုၤပျါဖဲဒဲခီၣ်ထံးန့ၣ်, ဒဲခီၣ်ထံးလီၤဒီး အဝဲကနၣ်ဝဲဆိကမိၣ်ဝဲကလံၤဟဲမနုၤဒုးသီၣ် တၢ်ဖိကီၢ်ဖိဟဲလီၤမံၤမးလၢတပာ်သူၣ်ပာ်သးဘၣ်. တဘျီဒီး အဝဲမံမံကီးတၢ်ကနီၣ်သီၣ်လီၤလၢလီၤပှၤတလိၤညါလၢၤဘၣ်. အဝဲဂဲၤထၢၣ်ကွၢ်ဝဲန့ၣ် ဂဲၤထၢၣ်ကွၢ်ဝဲထံၣ်ဝဲဂုၢ်သီဘျီတဘိန့ၣ် ကွၢ်ဝဲတၢ်တဘိလီၤဃာ်တဘိဃီဒ်သိးလၢ အခးဝဲတဘိန့ၣ်လီၤ. ဘၣ်မနုၤဃိ အတၢ်ပျိၢ်ခိၣ်န့ၣ် တၢ်ပူၤလီၢ်အိၣ် အတၢ်ပူၤလီၢ်ဃာ်န့ၣ်ဒ်န့ၣ် ပကတဲတၢ်ဘျါဒုးဘျါက့လံမ့ၢ်နီၤ. အဝဲဆိကမိၣ်နီတဘျီမး ဂုၢ်တဘိန့ၣ် ခးဝဲလၢမဟါ အိၣ်ညါခံလါသၢလါလံမ့ၢ်နီၤ. ဘၣ်ဆၣ်က့တၢ်ဟဲလူၤတုၤလၢခါအံၤနီၤ တၢ်သ့ၣ်တဖၣ်န့ၣ် တုၤလၢမ့ၢ်လူၤနၤဒီးလူၤနၤန့ၣ်န့ၣ်လီၤ. ဘၣ်ဆၣ်သနာ်က့ဂုၢ်တဘိန့ၣ် ကတဲတ့ၢ်မးလၢအဝဲအဂုာ်ဃံကၢ်န့ၣ် တဘျီလီၤဒီး အဝဲထီၣ်ဝဲဝၣ်န့ၣ် တန့ၢ်ဒိၣ်ဒိၣ်ဘၣ် တဘျီဝဲခးသံက့ၤဝဲနီၤ. အဃိန့ၣ် တၢ်သ့ၣ်တဖၣ်န့ၣ် ဂုၢ်သီဘျီသ့ၣ်တဖၣ်န့ၣ် နမ့ၢ်မၤန့ၣ် ဘၣ်မၤတုၤလၢအသံတဲဝဲဒၣ်. အဂၤတမံၤနမၤသံဘၣ်အမိၢ်တဘိလံ. ဘၣ်ဆၣ်သနာ်က့န့ၣ် အိၣ်ဒီးအဖါတဘိန့ၣ် မ့ၢ်ထံၣ်ချုးနၤန့ၣ်န့ၣ် နကဘၣ်မၤသံယံၤလီၤ. နမ့ၢ်တမၤသံဘၣ်န့ၣ် မုၢ်နၤဟီန့ၣ် အဝဲဟဲလူၤနၤနီၤ တၢ်လၢဂုၢ်သီဘျီမ့ၢ်နီၤ. 21 နီၤ, 21 အံၤန့ၣ်နီၤ သုမ့ၢ်လဲၤဃုခးတၢ်လၢပှၢ်ပူၤတဘျီလၢ်လၢ်သ့ၣ်ဂ့ၤန့ၣ်နီၤ. အဃိန့ၣ် ဘၣ်ဃးန့ၣ်သုခးဆၣ်ဖိကီၢ်ဖိန့ၣ်ဝံၤလံနီၤ တၢ်ဘၣ်ဆၣ်သနာ်က့န့ၣ် အိၣ်ဘၣ်လၢအဖိ အိၣ်ဘၣ်လၢအဖိဆံးလံ တၢ်မၤမၤတဘၣ်လၢၤဘၣ် သုခးဘၣ်လံမ့ၢ်နီၤ. တဘျီန့ၣ် အဝဲအဖိသ့ၣ်တဖၣ်န့ၣ် သုမ့ၢ်ဟဲက့ၤဘုၣ်အီၤတသ့သ့နီၤ. ဘၣ်ဆၣ်သနာ်က့ လ့ၤတကဲ သုတဘၣ်ဟဲက့ၤဆါအီၤဘၣ် တဲဝဲဒၣ်. တကြၢးလၢနဘၣ်ဟဲက့ၤဆါအီၤဘၣ် ဆၣ်ဖိကီၢ်ဖိတဒုန့ၣ် အဖိဘၣ်တဲဝဲဒၣ်. တဲဝဲယဲန့ၣ်မ့ၢ်နီၤ. အဃိန့ၣ် 22 အီၤဒ်န့ၣ် သုမ့ၢ်လဲၤပှၢ်ပူၤတဘျီလၢ်လၢ်န့ၣ် သုမ့ၢ်ဒီနီၢ်ဒါမီဝၤမ့ၢ်ဂ့ၤ, ဒီတၢ်ရဲၣ်တီမ့ၢ်ဂ့ၤ, ဘၣ်ဃးလၢပှၢ်လၢအဒိၣ်အထီသ့ၣ်တဖၣ်န့ၣ် အဃိန့ၣ် တကြၢးလၢနသုမံဃုာ်လီၤနသုသးဘၣ်နီၤ. အဃိန့ၣ် ဒ်သိးလၢကီၤလၤဝါကီၢ်ဒီး ပတဲတဘၣ်ဘၣ်မံဃုာ်သးအိၣ်နီၤ. ဘၣ်ဆၣ်သ့ၣ်ဒီးလၢ ယိၤကီၢ်မ့ၢ်ဂ့ၤ ပယီၤကီၢ်မ့ၢ်သ့ၣ်မ့ၢ်ဂ့ၤန့ၣ် ဘၣ်ဃးတၢ်လီၢ်လၢအဆူၣ်ဒ်သိးတၢ်လီၢ်လၢအဒိၣ်အထီသ့ၣ်တဖၣ်န့ၣ် သုတကြၢးမံဃုာ်လီၤနသုသးဘၣ်တဲဝဲဒၣ်. အဃိန့ၣ် ကမၣ်ဝဲဒၣ်ပှၢ်တၢ်ဒုၣ်တၢ်ထုဒီး ဘၣ်တဘၣ်န့ၣ် ပှၢ်န့ၣ် ကမၤနၤ ကဲလဲၣ်ကဲလဲၣ်န့ၣ် သုတသ့ၣ်ညါဘၣ်နီၤ. 23 တခါအံၤန့ၣ် နသုမ့ၢ်လဲၤပှၢ်ပူၤန့ၣ် တဲဝဲဒၣ် နသုလဲၤဃုတၢ်တဂၤဂ့ၤတဂၤဂ့ၤမ့ၢ်နီၤ, အဃိန့ၣ် သုတဘၣ်လိၣ်ယၢၤထီၣ်ဘၣ်ဃးဒီးတၢ်အၢတၢ်သီအမံၤအသၣ်ဘၣ် တဲဝဲဒၣ်, အဒိ ယၢၤထီၣ်ကဆီမံၤဧါ, ဘၣ်အဲၣ်ဒိးထံၣ်ဝဲဘီသိၣ်ဧါ, မ့ၢ်အဲၣ်ဒိးထံၣ်ဝဲတၢ်ဝံတၢ်နါဧါ, ပတဲဒိလၢ အဝဲယၢၤထီၣ်ဘၣ်တၢ်အၢတၢ်သီတမံၤအမံၤမ့ၢ်နီၤ, အဃိန့ၣ် တၢ်သ့ၣ်တဖၣ်န့ၣ် နကြၢးယၢၤထီၣ်ဘၣ်, နမ့ၢ်ယၢၤဘၣ်န့ၣ် နတိၢ်ဘၣ်လီၤ တဲဝဲဒၣ်နီၤ, အဃိန့ၣ် တၢ်ပှၤတဲဝဲလၢညါ မုၢ်ဂၤတဂၤ, မုၢ်ဂၤတဂၤန့ၣ် အဝဲအိၣ်လီၤဖိဒိၣ်ခွါခံဂၤသၢဂၤယဲနီၤ, အဝဲသ့ၣ်သ့ၣ်န့ၣ် လဲၤဃုဃာ်အီၣ်တၢ်လၢပှၢ်ပူၤန့ၣ်, အဝဲလဲၤဃုဃာ်တၢ်လၢပှၢ်ပူၤလီၤဒီး ပကတဲယဲလဲၣ်, လၢအကျါတဂၤန့ၣ် အိၣ်လီၤတၢ်ခိၣ် တဲတၢ်ဆူၣ် တဲတၢ်တစီၤဘြ့းဘၣ်တနီၤယဲနီၤ, ပှၤကညီယဲန့ၣ်, တဘျီဝဲတဲထီၣ်ဝဲဒၣ်အါပှၤ တဲဝဲဒၣ်လၢကဆီန့ၣ် တဲဝဲဒၣ် သးဘၣ်သးထံၣ်လၢကဆီမံၤမ့ၢ်နီၤ, ကဆီမံၤသ့ၣ်ဂ့ၤ ကဆီဒၢသ့ၣ်ဂ့ၤန့ၣ် တဲဝဲ နကွၢ်ဒံးအတၢ်လီၤနံၤပှၢ်လီၤဒီး ကဆီအမိၢ်သ့ၣ်တဖၣ်န့ၣ် တဲဝဲဒၣ် အကစၢ်န့ၣ်နီၢ်ဖးဒိၣ်ကံ တဲဝဲဒၣ်, အတၢ်တဘ့ၣ်နီၤန့ၣ် အတၢ်ဆံးဆံးလီၤ တဲဝဲဒၣ်, အတဲဝဲယဲန့ၣ်ဘျီဒီး ပှၤတနံၤဘၣ်နီတဂၤဒီး, တဘျီဝဲတဲတဂၤ အဝဲနံၤဝဲတဂၤန့ၣ်, အဝဲနံၤဝဲတကတၢၢ်ဒံးဒီး တကၠိၢ်ဖိလီၤဒီး ကဆီမံၤသ့ၣ်တဖၣ်န့ၣ် ဟဲမးဒီဒူၣ်နၤ, ကဆီမံၤဟဲဘျီဒီး ဒ်ဝဲသ့ၣ်သ့ၣ်တဖှဲးန့ၣ် ထံၣ်လီၤကဆီလီၤဒီး နၤတၢ်ယၤတၢ်ဝဲသ့ၣ်ကဆီလီၤဒီး ပှၤတဂ့ၤကုတဂ့ၤ တၢ်ဖိတၢ်လံၤတၢ်ဒိးတၢ်လၣ်တၢ်သူတၢ်သၣ်တဂ့ၤကၠီလီၤ, နၤစံၣ်ယၤစံၣ် စံၣ်မုၢ်စံၣ်ပြံပြါကလၢ်နၤ, မ့မ့ၢ်လၢအီၤဒီး ပှၤတဲဝဲဒၣ်လၢအတဲတၢ်တဂၤနံၤဘၣ်ဖးလဲတၢ်တဂၤန့ၣ်န့ၣ်, ကဆီန့ၣ်ယီၢ်တံၢ်သံက့ၤအီၤလီၤနီၤ, အဃိန့ၣ်မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ပူၤလီၤ, တၢ်မၤဘၣ်မနုၤအဝဲတမၤကမူးကမၣ်ဘၣ်တၢ်ဘၣ်, လၢအဝဲတဂၤန့ၣ်ဒီး တဲဝဲယဲန့ၣ်ဒီး တၢ်လၢတၢ်သ့ၣ်တဖၣ်န့ၣ်ဒီးန့ၣ် အကၠိဆူၣ်မး တကြၢးလၢတဲဘၣ်တဲဝဲဒၣ် 24 နီၤ တဲဝဲဒၣ်, 24 ဒီးအရ့ဒိၣ်ကတၢၢ်ယဲလီၤ, 24 န့ၣ် နသုမ့ၢ်ဃုခးတၢ်လၢပှၢ်ပူၤ, အဒိ ခံဂၤဆူဖီခိၣ်, တဂၤဒ်တဘၣ်နီတမံၤဘၣ်, မ့မ့ၢ်လၢခံဂၤဆူဖီခိၣ်န့ၣ် နသုမ့ၢ်ဃုခးတၢ်လၢဘၣ်လၢပှၢ်ပူၤတတီၤဂ့ၤတတီၤဂ့ၤန့ၣ်ဒီး တကြၢးလၢနသုကိးလီၤသးမံၤဘၣ်, ဘၣ်ဃးတၢ်သိၣ်တၢ်သီသ့ၣ်တဖၣ်အံၤန့ၣ် မိၤဆိလၢညါလံၤလံၤလီၤ ဒုးထုးဝဲဒၣ်တုၤလၢခါခါအံၤလီၤမးနီၤ, တကြၢးလၢသုကိးလီၤနသးသုမံၤဘၣ် တဲဝဲဒၣ်, ဘၣ်မနုၤဃိတနီၤနီၤလၢညါန့ၣ် ကိးလီၤသးလၢမံၤန့ၣ်အိၣ်, တုၤမ့ၢ်ကိးလီၤသးလၢအမံၤလီၤဒ်န့ၣ် တၢ်လၢတၢ်တဂ့ၤတဝါ, တၢ်လၢနတထံၣ်လၢနမဲာ်ဘၣ်သ့ၣ်တဖၣ်န့ၣ် တၢ်ဝံတၢ်နါသ့ၣ်တဖၣ်န့ၣ် အဝဲကတိၢ်နီၣ်ဃာ်ဝဲနမံၤ, ဘၣ်မနုၤဃိ နသကိးန့ၣ်ကိးနၤလံ, ဘျီန့ၣ်ဝဲကတိၢ်နီၣ်ဃာ်ဝဲနမံၤ, တိၢ်နီၣ်ဃာ်နမံၤလီၤဒီး ဘၣ်တနီၤနီၤန့ၣ် ကနၢ်ဟူဒၣ်လၢ ပှၤပိာ်မုၣ်ကိးဒီးအိၣ်ယ့ ဘၣ်တနီၤနီၤန့ၣ် နၢ်ဟူဝဲလၢသကိးန့ၣ် ဃ့တၢ်မၤစၢၤ, တုၤမ့ၢ်ဃ့တၢ်မၤစၢၤလီၤဒ်န့ၣ် မိၤဆိတဂၤန့ၣ်ဒ်န့ၣ် လဲၤပျးဝဲတၢ်ကလုၢ်သီၣ်န့ၣ် တၢ်မၤဒုးပှၤတဂုၤဂၤတနၢ်ဟူနီတမံၤဘၣ်, ဖဲန့ၣ်သုခွဲးလီၤသးအဆၢကတီၢ်ခါန့ၣ် တနၢ်ဟူတၢ်နီတမံၤဘၣ်, နနၢ်ဟူတဂၤလီၤ ဟဲထီၣ်ကသွံကသွံဖဲနၢ်ကူပူၤန့ၣ်လီၤနီၤ, တဘျီန့ၣ် အဝဲလဲၤပျးဝဲဒၣ်တၢ်ကလုၢ်သီၣ်န့ၣ် လဲၤပျးလဲၤပျးလဲၤပျးဒီး နဒ့လဲၤဒီး နဒ့ဟးဖျိးကျဲလီၤ, နဒ့လဲၤဒီး နပှၢ် ဒ့လဲၤဖဲပှၢ်ယိၤပူၤလီၤနီၤ, တဘျီန့ၣ်တုၤနမ့ၢ်ဟးဖျိးကျဲလီၤဒီး နသံတီၢ်ဖဲပှၢ်မူလီၤ နဟဲက့ၤထီၣ်တဘၣ်လၢၤဘၣ် တဲဝဲဒၣ်, 25, 25 ယဲၢ်တခါဒ်န့ၣ် အလီၢ်ခံကတၢၢ်တခါလီၤ, လီၢ်ခံကတၢၢ်တခါန့ၣ် ကိးဒၣ်လၢပှၢ်ပူၤပ့းမးနီၤ, ပှၢ်ပ့းန့ၣ် ဒ်သိးဝဲဒၣ်အိၣ်လၢဟံၣ်ဃီကြဲးပ့းမနုၤ ပ့းအပိၢ်စၢ်န့ၣ် တနီၤဒုးနၢ်တပၢၢ်ဘၣ်, အဃိန့ၣ် ကအဲၣ်ဒိးစံးပၠးတစဲးဖိ, တၢ်လၢပှၢ်ပ့းအံၤန့ၣ် အကဲကဲသးလၢမုၢ်နၤဟီလီၤနီၤ, မုၢ်ဆါခီဒုးအိၣ်ယံၤ ဘၣ်ဆၣ်သနာ်က့မုၢ်နၤဟီန့ၣ် ဒီဒူၣ်လီၤနီၤ, အဃိန့ၣ် တနီၤနီၤန့ၣ် တုၤမ့ၢ်လဲၤဖဲပှၢ်ပူၤန့ၣ် ဘၣ်သ့ၣ်သ့ၣ်န့ၣ် ကမၤကမူးကမၣ်ဘၣ်တၢ်တမံၤမံၤဟီဧါ, ပတုၤလၢပှၢ်ပ့းနီၤ, ပှၢ်ပ့းလီၤဒ်န့ၣ် တၢ်လၢပှၢ်ပ့းန့ၣ် အပိၢ်စၢ်န့ၣ်ဒ်န့ၣ် ယတၢ်မၤကမၣ်တမံၤလံ, နဟးဒီး နဟးဃုကျဲတဘၣ်လၢၤဘၣ်, သ့ၣ်ပှဲၤခိၣ်လၢန့ၣ် အပိၢ်စၢ်န့ၣ် အလီၤဂာ်သးကွၢ်ခိၣ်ဒဲးလီၤ, နလဲၤဖဲလဲၣ်လဲၣ်န့ၣ် နဟးတရံးဖဲန့ၣ်လီၤ, အဃိန့ၣ် ဘၣ်သ့ၣ်သ့ၣ်န့ၣ် တၢ်ကလုၢ်မ့ၢ်တသီၣ်နီတမံၤဘၣ် တၢ်ဘှ့ၣ်တၢ်ဘှီၣ်ဆၣ်ဖိကီၢ်ဖိဧါ, ထိၣ်ဖိလံၣ်ဖိဧါ, တၢ်တသီၣ်နီတမံၤဘၣ်နီၤ, နနၢ်ဟူက့ၤထဲ နကသါထီၣ်သါလီၤလီၤနီၤ, ဘၣ်ဆၣ်သနာ်က့တနီၤနီၤန့ၣ် ကနၢ်ဟူဝဲလၢ တၢ်ဒ့တၢ်အူသီၣ်လၢအယံၤန့ၣ် အဝဲကကွဲန့ၢ်နၤလွဲန့ၢ်နၤ, ကသီၣ်လၢအယံၤ, ဘၣ်တနီၤနီၤကနၢ်ဟူဝဲဒၣ်ပှၤဖိသၣ်သီၣ်, ဘၣ်တနီၤနီၤကနၢ်ဟူဝဲပှၤကညီတဲတၢ်သီၣ်, နၢ်ဟူန့ၣ်ပှၤကညီတဲတၢ်သီၣ်န့ၣ်ဒ်န့ၣ်, အသီၣ်နံၤနူနံၤနူဒီးဖီၣ်သၣ်ဖျၢၣ်တဘၣ်ဘၣ်, အဃိန့ၣ် သုမ့ၢ်သ့ၣ်ညါသးလၢနသုဟးဖျိးကျဲလၢပှၢ်ပူၤလံ, နသုမ့ၢ်သ့ၣ်ညါသးလၢပှၢ်ပူၤန့ၣ်ပ့းလံနီၤ, ပှၢ်ပူၤန့ၣ်ပ့းလံနီၤဒ်န့ၣ် နသုတကြၢးစဲးလဲၤဝဲလၢၤဘၣ်, ပတုာ်ဂ့ၤတဘျီဃီ, ဒီးအိၣ်လၢသ့ၣ်ခံ, ပတုာ်တဘျီဃီအိၣ်လၢသ့ၣ်ခံဘျီဒီးဃ့ဝံသးစူၤဂ့ၤနီၤ, တၢ်ကမူးကမၣ်လၢနသုမၤမ့ၢ်ဂ့ၤ နသုတသ့ၣ်ညါဘၣ် နသုမၤကမၣ်လၢမ့ၢ်ဂ့ၤနီၤ ဝံသးစူၤမ့ၢ်နီၤ, တၢ်လၢယမူးကမၣ်မးသ့ၣ်တဖၣ်အံၤဒီး ယတသ့ၣ်ညါဘၣ် ဃ့ဝံသးစူၤဝဲပှၢ်ပူၤန့ၣ်, ဒီးအိၣ်တုၤလၢမုၢ်ဝါန့ၣ်နီၤ ဘၣ်သ့ၣ်သ့ၣ်န့ၣ်အီၤဒ်န့ၣ် ပှၢ်ကစၢ်န့ၣ် တုၤလၢမုၢ်ဝါဒီးနသုဟဲက့ၤန့ၣ်ဘၣ်လီၤမ့ၢ်နီၤ. အဃိန့ၣ် ဘၣ်ဃး တၢ်သိၣ်တၢ်သီတၢ်ဒုၣ်တၢ်ထုးအံၤ 25 တခါဒီး ဒ်သိးယတဲသုလီၤ အတဘၣ်ဆဲးဃာ်သးလၢပှၤတၢ်အူတၢ်ပီအိၣ်ဘၣ်, တဘၣ်ဆဲးဃာ်သးလၢ အဝဲဒၣ်ဘၣ်သီခါဘၣ်ယွၤဘၣ်. အဃိန့ၣ် မ့မ့ၢ်လၢပှၤဃုခးတၢ်ဖိတနီၤနီၤအဂီၢ်ဒီး ကကဲဘျုးဖိတစဲးဖိတမှဲးဖိနီၤ, တၢ်မၤမ့မ့ၢ်လၢပှၤကညီအိၣ်လၢတဝီပူၤတဃုခးတၢ်နီတဘျီဘၣ်ဒီး တဘၣ်နီတမံၤဘၣ်နီၤ. အဃိန့ၣ်ဒီး တၢ်တဲလၢယတဲသ့ၣ်တဖၣ်ဒီး မ့ၢ်လီၤတိၢ်လီၤတဲာ် မ့ၢ်ကမူးကမၣ်မ့ၢ်အိၣ်ဒီးဝံသးစူၤနီၤ. အဃိယၤနာ်က့သ့ၣ်ဂ့ၤဟီဒ်န့ၣ် ယကတဲတ့ၢ်မးလၢ တမ့ၢ်လၢယနၢ်ပၢၢ်ခီလီၤဘၣ်, ယထံၣ်လၢပှၤဖိသၣ်တနီၤနီၤဟဲ comment အဝဲဟဲထဲအ message မ့ၢ်နီၤ, တဲဝဲဒၣ် နတဲတၢ်လၢပျၢၤ နတဲတၢ်သ့ၣ်တဖၣ်ဒီး နကျၢၤတၢ်အူတၢ်ပီရၤတဲဝဲ, အဃိန့ၣ်ဒီး ယအဲၣ်ဒိးတဲပၠးနသုလီၤ. ယတဲဘၣ်နာ်က့သ့ၣ်ဒီး ယတဲဘၣ်ဃိလၢပှၤတဲပၠးယၤဒီး ယနၢ်ဟူဘၣ်လီၤနီၤ, တမ့ၢ်လၢယတၢ်အူတၢ်ပီတၢ်တအိၣ်နီတမံၤဘၣ်, တၢ်တအိၣ်လၢယၤနီတမံၤဘၣ်နီၤ ယၤန့ၣ်, တၢ်မၤဒီးပနၢ်ဟူဘၣ်ဒီးပတဲဘၣ်ယန့ၣ်လီၤနီၤ. အဃိန့ၣ် အိၣ်ဒံးတဂၤန့ၣ် ယထံၣ်လၢဝဲဟဲ comment ယၤတဲဝဲဒၣ် ဖးယီၢ်ပှၤအတၢ်သ့တထံၣ် သးသးဘၣ်ဒိလၢနီၤနီၤ, ဒီးယဆိကမိၣ်တၢ်ဒီး ဖးယီၢ်ပှၤဒီး ဖးယီၢ်ပှၤဒီးမၤတဂၤလဲၣ်နီၤ, ဖးယီၢ်ပှၤယတသ့ၣ်ညါဘၣ်နီၤ, ယအဲၣ်ဒိးတဲ တၢ်မၤယတထဲအ message ဒံးဘၣ်, ဖးယီၢ်ပှၤဒီးယတသ့ၣ်ညါဘၣ်နီၤ, တမ့ၢ်ယဆွေမျိုးဘၣ် မ့ၢ်ဘၣ်သ့ၣ်သ့ၣ် အဝဲကကဲဝဲတၢ်တဂၤန့ၣ် အသကိး အမ့ၢ်အသကိးသံဝဲ မ့ၢ်သးဘၣ်ဖှီၣ်ဝဲ ယဆိကမိၣ်ယန့ၣ်ဟီ, ဘျီဒီး ဘၣ်ဒီးယကဆိကမိၣ်တၢ်န့ၣ် ဘၣ်ဒီးလၢ Karen Library တဲဝဲဒၣ်ဖးယီၢ်ပှၤအိၣ်တခါအံၤဘၣ်ဒီး ယနီၣ်ဘၣ်ဂ့ၤယန့ၣ် ဘၣ်ဒီးကဘၣ်မ့ၢ်လံန့ၣ်နီၤ, အဃိန့ၣ်ဒီး ယအဲၣ်ဒိးတဲသုလီၤ. ယၤဝဲသုကဘၣ်ကွၢ်မ့ၢ်နီၤ ဖဲတၢ်ဂီၤတဘ့ၣ်အပူၤန့ၣ် မ့မ့ၢ်လၢယ YouTube အမံၤန့ၣ် ကအိၣ်ဒီးဝဲဒၣ် FS Karen History မ့ၢ်နီၤ, မ့မ့ၢ်လၢ Karen Library ဒီး ကကွဲးလၢ Karen Library YouTube မ့ၢ်နီၤ, အဃိန့ၣ် ကဘၣ်ကွၢ်လီၤတံၢ်လီၤဆဲး, အဃိန့ၣ် ပှၤကညီကမၣ်အါမးနီၤ, တဲဝဲဒၣ်လၢယၤလၢ Karen Library ခံဂၤန့ၣ် အတၢ်တဲအကလုၢ်လီၤဃာ်, မ့မ့ၢ်မ့မ့ၢ် ယကနၣ်တလီၤဃာ်ဒိၣ်ဒိၣ်မးနီၤ, တၢ်မၤပှၤကညီဒုး confuse အိၣ်တနီၤနီၤ, အဃိန့ၣ်တသ့ၣ်ညါဝဲဘၣ်, ဒီးဟဲထဲဝဲဒၣ် message လၢယအိၣ်န့ၣ်နီၤ, အဃိန့ၣ်ဒီး တနီၤနီၤလၢဟဲထဲယၤ message အိၣ်လၢပယီၤကျိာ်, အိၣ်လၢပှိၢ်ကျိာ် ယတနၢ်ပၢၢ်ဘၣ်နီၤ, ယပယီၤကျိာ်ပှိၢ်ကျိာ်, ယတဲတၢ်ဘၣ်ပှၤကညီတမံၤလီၤ. အဃိန့ၣ် တၢ်တဟါညါဒုး ပမၤကတၢၢ်ဘၣ်ကဝဲလီၤ. အဃိန့ၣ် ယဆၢမုၢ်လၢ်လၢပှၤဃုခးတၢ်ဖိသ့ၣ်တဖၣ်ဒီး ကသ့ၣ်ညါဘၣ်ဝဲတၢ်သ့ၣ်တဖၣ်အံၤဒီး ကကဲဘျုးကဲဖှိၣ်လၢဝဲသ့ၣ်သ့ၣ်ဂီၢ်, အဃိန့ၣ်ဒုး တၢ်တဲသ့ၣ်တဖၣ်အံၤအိၣ်ညါ 25 ခါမ့ၢ်နီၤ, ဘၣ်သ့ၣ်သ့ၣ်ဒုးကအိၣ်အါန့ၣ် တၢ်မၤဒီးယနၢ်ဟူဘၣ်ပှဲၤအံၤလီၤ. လၢခံဒီး ယမ့ၢ်နၢ်ဟူဘၣ်ဒီး ယကဟဲက့ၤတဲပၠးကန့ၢ်သုတဘျီဒီး သုကနၣ်တဘျီ သုတိၢ်နီၣ်မ့ၢ်တလၢ သုကနၣ်မ့ၢ်တရှဲဘၣ်ဒီး နသုက့ၤကနၣ်တနံၤတဘျီ တနံၤခံဘျီ ကွၢ်လၢနသုသးန့ၣ် က့ၤကနၣ်ဟီနီၤ. အဃိန့ၣ်တဘၣ်နီတမံၤဘၣ်. အဃိန့ၣ်ဒီးတဲသုလီၤ, သုမ့ၢ်ဘၣ်သးလဲၣ်ဒီးလဲၣ် တလဲၣ်ဘၣ်ဒီးဝံၤလီၤမ့ၢ်နီၤ. အဃိန့ၣ်တၢ်ဘျုးလီၤ. မ့ၢ်မၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.